ထါသးခုအကစီၣ် ဒ်စီၤလူၤကၣ်ကွဲးဝဲအသိးန့ၣ်. လူၤကၣ်အဆၢဒိၣ် 1။ တၢ်ဒိၣ်သီၣ်ဖံလုၢ်ဧၢ, တၢ်တဖၣ်လၢအဘၣ်တၢ်နာ်အီၤသပှၢ်တၢၢ်လၢပကျါ, ဒ်ပှၤလၢအထံၣ်တၢ်လၢအမဲာ်, ဒီးမၤအကလုၢ်အကထါအတၢ်မၤလၢအခီၣ်ထံးလံၤလံၤ ဟ့ၣ်လီၤပှၤအသိး, အကုၢ်မ့ၢ်ပှၤအါဂၤပာ်တ့ၢ်အသးလၢအကကတီၤကွဲးဝဲဒီး, ယဲဒၣ်အံၤ, လၢအခီၣ်ထံးလံၤလံၤ ယဃုတိၢ်န့ၢ်တၢ်န့ၣ်ခဲလၢာ်အလီၤတံၢ်လီၤဆဲးဒီး, ဘၣ်ယသးလၢယကကွဲးန့ၢ်နၤတမံၤဘၣ်တမံၤ, ဒ်သိးနကသ့ၣ်ညါလၢတၢ်လၢနမၤလိတ့ၢ်တဖၣ်န့ၣ် မ့ၢ်တၢ်အမ့ၢ်အတီလီၤ. လၢကီၢ်ယူဒၤအစီၤပၤဟ့ရိာ်အစိၤန့ၣ်, မတၤတဂၤပှၤလုၢ်တၢ်အဒိၣ်လၢစီၤအဘံယၤတစိၢ်အကျါ, အမံၤမ့ၢ်စီၤစှၤရံအိၣ်ဝဲတဂၤ, ဒီးအမါမ့ၢ်လၢစီၤအၤဟရိၣ်အဖိမုၣ်အကျါ, ဒီးအမံၤမ့ၢ်နီၢ်အ့လံၤစဘ့ၣ်လီၤ. ဒီးတီဝဲလိၤဝဲလၢယွၤအမဲာ်ညါခံဂၤလၢာ်, ဒီးလဲၤဝဲလၢယွၤအတၢ်မၤလိာ်, ဒီးအတၢ်တီတၢ်လိၤခဲလၢာ်အပူၤ, ဒီးပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်လီၤ. ဒီးအဖိတအိၣ်ဘၣ်. အဂ့ၢ်ဒ်အံၤ, နီၢ်အ့လံၤစဘ့ၣ်န့ၣ် မ့ၢ်ပှၤတူၢ်ဖိ, ဒီးသးပှၢ်သဃဲးတ့ၢ်ဝဲခံဂၤလၢာ်လီၤ. ဒီးတၢ်မၤအသးလၢအမၤပှၤလုၢ်တၢ်အဒိၣ်အတၢ်မၤ လၢအတီအတစိၢ်ကျါလၢယွၤအမဲာ်ညါ, ဒ်ပှၤလုၢ်တၢ်အဒိၣ်တဖၣ်အလုၢ်အလၢ်အသိး, ဒီးဖးဝဲသတးဒီး, တုၤအလဲၤနုာ်ဆူယွၤအတၢ်လုၢ်ဟံၣ်ပူၤဒီး, ဘၣ်ဆိၣ်ကဲၤတၢ်နၢမူလီၤ. ဒီးနၣ်ရံၣ်လၢအဆိၣ်ကဲၤတၢ်နၢမူန့ၣ်, ပှၤဂီၢ်မုၢ်ခဲလၢာ်ဘါထုကဖၣ်တၢ်လၢခိလီၤ. ဒီးယွၤအကလူးတဂၤလီၣ်ဖျါထီၣ်အသးလၢအီၤ, ဒီးဆၢထၢၣ်ဝဲလၢတၢ်ဆိၣ်ကဲၤနၢမူအလီၢ် စုထွဲတခီလီၤ. ဒီးစီၤစှၤရံထံၣ်ဘၣ်ဝဲ, ဒီးအသူၣ်ကိၢ်အသးဂီၤ, ဒီးဘၣ်ပျံၤဘၣ်ဖုးဝဲလီၤ. ဒီးကလူးန့ၣ်စံးဘၣ်အီၤ, စီၤစှၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်နၢ်ဟူတ့ၢ်လံနတၢ်ထုကဖၣ်, ဒီးနမါနီၢ်အ့လံၤစဘ့ၣ်ကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢစီၤယိၤဟၣ်လီၤ. ဒီးကမ့ၢ်တၢ်သူၣ်ခုသးခု, သူၣ်ဖှံသးညီလၢနဂီၢ်, ဒီးပှၤကသူၣ်ခုသးခုလၢအအိၣ်ဖျဲၣ်အဂ့ၢ်န့ၣ်အါဂၤလီၤ. အဂ့ၢ်ဒ်အံၤ, ကမ့ၢ်ပှၤဒိၣ်လၢယွၤအမဲာ်ညါ, ဒီးစပံးထံဒီးတၢ်မူပှၤန့ၣ် တဘၣ်အီဘၣ်ဝဲဘၣ်. ဒီးလၢအမိၢ်အဟၢဖၢပူၤလံၤလံၤန့ၣ်, ကလၢပှဲၤဝဲဒီးသးစီဆှံလီၤ. ဒီးကဘိးဃာ်က့ၤပှၤအံၣ်စရ့လးဖိအါဂၤဆူအကစၢ်ယွၤအအိၣ်လီၤ. ဒီးကလဲၤဝဲလၢအမဲာ်ညါလၢစီၤအ့လံယၤအသူၣ်အသး, ဒီးအစိအကမီၤ, ဒ်သိးအကဘိးဃာ်က့ၤပၢ်တဖၣ်အသးဆူဖိအအိၣ်, ဒီးပှၤတစူၢ်ဘၣ်တၢ်န့ၣ်ဆူပှၤတီပှၤလိၤအတၢ်ကူၣ်သ့, ဒ်သိးအကကတဲာ်ကတီၤပှၤမၤက့ၤအသးတကလုာ်လၢကစၢ်အဂီၢ်လီၤ. ဒီးစီၤစှၤရံစံးဘၣ်ကလူးန့ၣ်, တၢ်အံၤမ့ၢ်ယကသ့ၣ်ညါဒ်လဲၣ်. အဂ့ၢ်ဒ်အံၤ, ယဲဒၣ်အံၤ ယမ့ၢ်ပှၤသးပှၢ်, ဒီးယမါန့ၣ်အသးပှၢ်သဃဲးတ့ၢ်လံန့ၣ်လီၤ. ဒီးကလူးန့ၣ်ကတိၤဆၢတၢ်ဒီးစံးဘၣ်အီၤ, ယဲဒၣ်အံၤ ယမ့ၢ်ကၤဘြံၤအ့လး လၢဆၢထၢၣ်လၢယွၤအမဲာ်ညါ, ဒီးတၢ်မၢယဟဲကတိၤတၢ်ဒီးနၤ, ဒီးစံးဘၣ်တဲဘၣ်နၤလၢတၢ်သးခုကစီၣ်အံၤလီၤ. ဒီးကွၢ်ကွၢ်, မ့ၢ်နတနာ်ဘၣ်ယကလုၢ်လၢအကလၢထီၣ်ပှဲၤထီၣ် ဖဲအကတီၢ်န့ၣ်ဒီး, လၢအတချုးမၤဒံးဘၣ်အသးဒီး, နကတိၤတၢ်တသ့လၢၤဘၣ်, ဒီးနကအိၣ်တအုၣ်လီၤ. ဒီးပှၤဂီၢ်မုၢ်ကွၢ်လၢ်စီၤစှၤရံအကျဲ, ဒီးမ့ၢ်အအိၣ်ဃဲဃဲလၢတၢ်လုၢ်ဟံၣ်ပူၤဒီး, ကမၢကမၣ်ဝဲတကူၣ်သ့ၣ်လီၤ. ဒီးဟဲက့ၤထီၣ်ဝဲ, ဒီးကတိၤတၢ်ဒီးအီၤတသ့ဘၣ်ဒီး, အဝဲသ့ၣ်သ့ၣ်ညါလၢအထံၣ်တၢ်လၢညါခီ လၢတၢ်လုၢ်ဟံၣ်ပူၤ, ဒီးအဝဲဒၣ်ကျၢၤကျးတၢ်ဆူအဝဲသ့ၣ်အအိၣ်, ဒီးအိၣ်တအုၣ်ဝဲလီၤ. ဒီးတၢ်မၤအသးလၢအနံၤအသီလၢအမၤအတၢ်န့ၣ် လၢထီၣ်ပှဲၤထီၣ်ဒီးက့ၤဝဲဆူအဟံၣ်လီၤ. ဒီးတၢ်လၢမုၢ်နံၤတဖၣ်န့ၣ်အလီၢ်ခံဒီး, အမါနီၢ်အ့လံၤစဘ့ၣ်ဒၢထီၣ်, ဒီးပာ်ခူသူၣ်အသးယဲၢ်လါ, ဒီးစံးဝဲဒၣ်, ကစၢ်မၤယၤဒ်အံၤလၢမုၢ်နံၤတဖၣ်ဖဲအကွၢ်ယၤ, ဒ်သိးအကမၤပူၤမၤဖျဲးယၤလၢတၢ်ဒုၣ်ဒွဲၣ်လၢပှၤကညီအကျါလီၤ. ဒီးလၢဃုလါတလါအပူၤန့ၣ်, ယွၤမၢကလူးကၤဘြံၤအ့လးလဲၤဆူဝ့ၢ်တဖျၢၣ်လၢကၤလံၤလါအပူၤ, ကိးဝဲအမံၤလၢနစၤရ့း, ဆူပှၤမုၣ်ကနီၤအအိၣ်လၢအဘၣ်အဲၣ်တီဒီးပှၤလၢအမံၤမ့ၢ်စီၤယိၤသး, ဘၣ်ဃးဒီးစီၤဒၤဝံးအဟံၣ်လီၤ. ဒီးပှၤမုၣ်ကနီၤအမံၤမ့ၢ်နီၢ်မၤရံလီၤ. ဒီးကလူးလဲၤနုာ်ဆူအအိၣ်ဒီးစံးဝဲဒၣ်, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. လၢပိာ်မုၣ်အကျါန့ၣ် နဘၣ်ဆိၣ်ဂ့ၤနဲလီၤ. ဒီးတုၤအထံၣ်ဝဲဒီး အသူၣ်ကိၢ်အသးဂီၤလၢအတၢ်ကတိၤအဃိ, ဒီးမ့ၢ်တၢ်ကတိၤဒိၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်ဝဲဒၣ်လီၤ. ဒီးကလူးန့ၣ်စံးဘၣ်အီၤ, နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ဒီးကွၢ်ကွၢ်, နကဒၢထီၣ်ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဝဲဒၣ်န့ၣ်ကမ့ၢ်ပှၤအဒိၣ်, ဒီးကဘၣ်တၢ်ကိးအီၤလၢတၢ်ထီကတၢၢ်အဖိခွါလီၤ. ဒီးကစၢ်ယွၤကဟ့ၣ်အီၤလၢအပၢ်စီၤဒၤဝံးအလီၢ်ပစိာ်, ဒီးကပၢဘၣ်စီၤယၤကိာ်အဟံၣ်အစိၤစိၤအဃၣ်ဃၣ်လီၤ. ဒီးအဘီအမုၢ်န့ၣ် အကတၢၢ်တအိၣ်ဘၣ်လီၤ. ဒီးနီၢ်မၤရံစံးဘၣ်ကလူးန့ၣ်, မ့ၢ်ယတသ့ၣ်ညါဘၣ်ပှၤပိာ်ခွါဘၣ်ဒီး, တၢ်အံၤကမၤသးဒ်လဲၣ်. ဒီးကလူးန့ၣ်ကတိၤဆၢတၢ်ဒီးစံးဘၣ်အီၤ, သးစီဆှံကဟဲလီၤလၢနလိၤ, ဒီးတၢ်ထီကတၢၢ်အစိအကမီၤကကဒုဘၣ်နၤလီၤ. မၤသးဒ်န့ၣ်ဒီး, တၢ်စီဆှံလၢအပူၤဖျဲးဝဲန့ၣ် ကဘၣ်တၢ်ကိးအီၤလၢယွၤအဖိခွါစ့ၢ်ကီးလီၤ. ဒီးကွၢ်ကွၢ်, ပှၤဒီဘူးဒီတံၢ်ဒီးနၤ နီၢ်အ့လံၤစဘ့းတဂၤ, လၢအသးပှၢ်သဃဲးတ့ၢ်ဝဲ, ဒၢထီၣ်စ့ၢ်ကီးလံအဖိခွါ, ဒီးအံၤမ့ၢ်လါဃုလါတလါ, ဒီးပှၤလၢတၢ်ကိးအီၤလၢပှၤတူၢ်ဖိတဂၤန့ၣ်လီၤ. အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဒီးနီၢ်မၤရံစံးဝဲဒၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤ ဒ်နကလုၢ်အသိးန့ၣ်တက့ၢ်. ဒီးကလူးန့ၣ်ဟးထီၣ်ကွံာ်ဝဲလၢအအိၣ်လီၤ. ဒီးလၢမုၢ်နံၤတဖၣ်န့ၣ် နီၢ်မၤရံဂဲၤဆၢထၢၣ်, ဒီးလဲၤချ့သဒံးဝဲဆူကစၢၢ်ကလိအလီၢ်, ဆူဝ့ၢ်အိၣ်လၢကီၢ်ယူဒၤတဝ့ၢ်လီၤ. ဒီးလဲၤနုာ်ဆူစီၤစှၤရံအဟံၣ်ပူၤ, ဒီးကတိၤဒိၣ်နီၢ်အ့လံၤစဘ့းလီၤ. ဒီးလၢနီၢ်အ့လံၤစဘ့းနၢ်ဟူနီၢ်မၤရံအတၢ်ကတိၤဒိၣ်န့ၣ်ဒီး, တၢ်မၤအသးလၢအဖိဂဲၤဝဲလၢအဟၢဖၢပူၤလီၤ. ဒီးနီၢ်အ့လံၤစဘ့း လၢထီၣ်ပှဲၤထီၣ်ဝဲဒီးသးစီဆှံ, ဒီးကိးထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, လၢပိာ်မုၣ်အကျါန့ၣ် နဘၣ်တၢ်ဆိၣ်ဂ့ၤနဲဒၣ်လီၤ. ဒီးနဟၢဖၢတၤသၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်အံၤမၤအသးဒီးယၤလၢလဲၣ်, လၢယကစၢ်အမိၢ်ကဟဲဆူယအိၣ်အံၤလဲၣ်. အဂ့ၢ်ဒ်အံၤ, ကွၢ်ကွၢ်, လၢနတၢ်ကတိၤဒိၣ်ဟူဘၣ်ယနၢ်ပူၤဒီး, ဖိသၣ်အသူၣ်ဖှံအသးညီဒီး ဂဲၤဝဲလၢယဟၢဖၢပူၤလီၤ. ဒီးပိာ်မုၣ်လၢစူၢ်က့ၤနာ်က့ၤလၢတၢ်လၢယွၤစံးဘၣ်အီၤ ကလၢထီၣ်ပှဲၤထီၣ်ဝဲန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ဒီးနီၢ်မၤရံစံးဝဲဒၣ်, ယသးအံၤပာ်ယွၤလၢတၢ်အဒိၣ်, ဒီးယသူၣ်ကပိာ်ယသးကဝီၤလၢပှၤအုၣ်က့ၤခီၣ်က့ၤယၤယွၤအပူၤလီၤ. အဂ့ၢ်ဒ်အံၤ, ကွၢ်က့ၤလံအကုၢ်ပိာ်မုၣ်အတၢ်ဖီၣ်လံ. အဂ့ၢ်ဒ်အံၤ, ကွၢ်ကွၢ်, တုၤအံၤဆူညါဒီး ပှၤအစိၤစိၤအဃၣ်ဃၣ်ခဲလၢာ်ကကိးယၤလၢပှၤဘၣ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, ပှၤသ့တၢ်လၢာ်န့ၣ် မၤတၢ်အဒိၣ်လၢယဂီၢ်, ဒီးအမံၤမ့ၢ်တၢ်စီဆှံလီၤ. ဒီးအတၢ်သူၣ်ကညီၤသးကညီၤ အိၣ်ဝဲလၢပှၤလၢအပျံၤအီၤအလိၤ အစိၤစိၤအဃၣ်ဃၣ်လီၤ. ဒီးမၤတၢ်စိတၢ်ကမီၤလၢအစု, ဒီးမၤလီၤပြံလီၤပြါပှၤလၢအပာ်ကဖိအသးတဖၣ် လၢအတၢ်ကူၣ်ထီၣ်ဖးလီၤန့ၣ်လီၤ. ဒီးတ့ၢ်လီၤကွံာ်ပှၤအဒိၣ်တဖၣ်လၢအလီၢ်ပစိာ်အဖီခိၣ်, ဒီးပာ်ထီၣ်ထီပှၤလၢအဘၣ်ဖှီၣ်ဘၣ်ယာ်လီၤ. ပှၤလၢတၢ်သးဝံၣ်အသးန့ၣ် ဒုးအီၣ်ဘျဲးအီၣ်ဝဲလၢတၢ်ဝံၣ်တၢ်ဆၢ, မ့မ့ၢ်ပှၤအထူးအတီၤန့ၣ် ဒုးက့ၤကလီကလီဝဲန့ၣ်လီၤ. မၤစၢၤအဖိအံၣ်စရ့လး လၢတၢ်တိၢ်နီၣ်အတၢ်သးကညီၤ, ဒီးစီၤအၤဘြၤဟၣ် ဒီးအချံအသၣ်လီၤစိၤလီၤဃာ်, ဒ်အစံးပာ်လၢပပၢ်သ့ၣ်အသိးန့ၣ်လီၤ. ဒီးနီၢ်မၤရံအိၣ်ဒီးနီၢ်အ့လံၤစဘ့း 3 လါဃၣ်ဃၣ်, ဒီးက့ၤက့ၤဝဲဆူအဟံၣ်လီၤ. ဒီးနီၢ်အ့လံၤစဘ့းအမုၢ်လါဘၣ်ဝဲ, ဒီးဆံးစၢ်န့ၢ်အဖိခွါလီၤ. ဒီးပှၤအိၣ်ဝးတရံးအီၤ, ဒီးအဘူးတံၢ်တဖၣ်န့ၣ် နၢ်ဟူလၢယွၤပာ်ဒိၣ်ထီၣ်အတၢ်သးကညီၤလၢအီၤဒီး, အသူၣ်ခုသးခုဃုာ်ဒီးအီၤလီၤ. ဒီးတၢ်မၤအသးလၢဃိးနံၤတနံၤဒီး, ပှၤဟဲဝဲဒ်သိးအကကူးတရံးဖိသၣ်န့ၣ်, ဒီးသးကယုၢ်ဝဲအမံၤလၢအပၢ်စီၤစှၤရံအမံၤလီၤ. ဒီးအမိၢ်ကတိၤဆၢတၢ်ဒီးစံးဝဲဒၣ်, တမ့ၢ်ဘၣ်, ဘၣ်ယုၢ်အမံၤလၢစီၤယိၤဟၣ်လီၤ. ဒီးအဝဲသ့ၣ်စံးဘၣ်အီၤ, လၢနဘူးနတံၢ်အကျါန့ၣ် ပှၤလၢတၢ်ကိးအမံၤဒ်န့ၣ်တအိၣ်ဘၣ်နီတဂၤဘၣ်. ဒီးအပၢ်အသးအိၣ်ယုၢ်အမံၤဒ်လဲၣ်ဒ်လဲၣ်န့ၣ် အဝဲသ့ၣ်ကျၢၤကျးလၢအီၤလီၤ. ဒီးအဝဲဒၣ်ဃ့တၢ်ကွဲးအလီၢ်, ဒီးကွဲးတၢ်ဒီးစံးဝဲဒၣ်, အမံၤမ့ၢ်စီၤယိၤဟၣ်လီၤ. ဒီးကမၢကမၣ်ဝဲခဲလၢာ်လီၤ. ဒီးအထးခိၣ်အိးထီၣ်က့ၤအသးတကီၢ်ခါ, ဒီးအပျ့ၤလီၤဆှၣ်ဝဲ, ဒီးကတိၤတၢ်ဒီးစံးထီၣ်ပတြၢၤယွၤလီၤ. ဒီးပှၤအိၣ်ဝးတရံးအီၤတဖၣ်ဘၣ်ပျံၤဘၣ်ဖုး, ဒီးတၢ်မၤအသးန့ၣ် ဟူထီၣ်သါလီၤလၢကစၢၢ်ကလိအလီၢ်လၢကီၢ်ယူဒၤအပူၤသကူစါဒၣ်လီၤ. ဒီးပှၤလၢအနၢ်ဟူတၢ်တဖၣ်န့ၣ် ပာ်ဝဲလၢအသးဒီးစံးဝဲဒၣ်, မၤသးဒ်န့ၣ်ဒီး, တၢ်လၢဖိသၣ်အံၤကကဲထီၣ်ပှၤဒ်လဲၣ်. ဒီးယွၤအစုအိၣ်ဒီးအီၤလီၤ. ဒီးအပၢ်စီၤစကၤရံလၢထီၣ်ပှဲၤထီၣ်ဒီးသးစီဆှံ, ဒီးကတိၤတၢ်လၢဝံအကျိာ်ဒီးစံးဝဲဒၣ်, ကစၢ်အံၣ်စရ့လးအယွၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. အဂ့ၢ်ဒ်အံၤ, ဟဲအိၣ်သကိးဒီးမၤပူၤမၤဖျဲးအပှၤဂီၢ်မုၢ်, ဒီးဒုးအိၣ်ထီၣ်အတၢ်အုၣ်က့ၤခီၣ်က့ၤအနၢၤလၢပဂီၢ်လၢအခ့အပှၤစီၤဒၤဝံးအဟံၣ်ပူၤလံ. ဒ်အစံးတ့ၢ်လၢအဝံစီဆှံလၢပျၢၤတဖၣ်အထးခိၣ်အသိးန့ၣ်, တၢ်အုၣ်က့ၤခီၣ်က့ၤပှၤလၢပဒုၣ်ပဒါ, ဒီးလၢကယဲၢ်ပှၤလၢအသးဟ့ပှၤအစုပူၤ, ဒ်သိးအကဒုးနဲၣ်အတၢ်သးကညီၤလၢပပၢ်သ့ၣ်အလိၤ, ဒီးသ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤစီဆှံန့ၣ်, အတၢ်ဆိၣ်လၢအဆိၣ်တၢ်ဒီးပပၢ်စီၤအၤဘြၤဟၣ်, လၢအကထုးထီၣ်န့ၢ်ပှၤလၢပဒုၣ်ပဒါအစုပူၤသတးဒီး, ကဒုးမၤပှၤလၢအတၢ်, လၢပသးခူတလ့ၢ်လၢတၢ်စီဆှံ, ဒီးတၢ်တီတၢ်လိၤအပူၤ, လၢအမဲာ်ညါတစိၤဒၣ်ပှၤလီၤ. ဒီးဖိသၣ်နၤဧၢ, နဲဒၣ်အံၤ တၢ်ကကိးနၤလၢတၢ်ထီကတၢၢ်အဝံတဂၤန့ၣ်လီၤ. အဂ့ၢ်ဒ်အံၤ, နကလဲၤလၢကစၢ်အမဲာ်ညါ, ဒီးကတဲာ်ကတီၤအကျဲ, ဒ်သိးကဟ့ၣ်အပှၤဂီၢ်မုၢ်လၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤ လၢတၢ်ပျၢ်အတၢ်ဒဲးဘးအဂ့ၢ်, လၢပကစၢ်အတၢ်သးကညီၤဒိၣ်အဃိ, လၢမုၢ်ဆ့ၣ်ဝါလၢထးန့ၣ် ဟဲအိၣ်သကိးပှၤ, ဒ်သိးကမၤကပီၤထီၣ်န့ၢ်ပှၤ လၢအဆ့ၣ်နီၤလၢတၢ်ခံးကျါ, ဒီးလၢတၢ်သံအကဒုန့ၣ်, ဒီးဆှၢပခီၣ်ဆူတၢ်ဃူတၢ်ဖိးအကျဲလီၤ. ဒီးဖိသၣ်ဒိၣ်ထီၣ်ဒီးအသးဆူၣ်ထီၣ်ဝဲ, ဒီးအိၣ်ဝဲလၢပှၢ်မုၢ်ကနၢတုၤမုၢ်တနံၤလၢအဒုးနဲၣ်ဖျါထီၣ်အသးလၢပှၤအံၣ်စရ့လးဖိလီၤ.